နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်လီၤ. တနံၤညါအံၤ ယၤဒီးသုးခိၣ်မိၢ်စဲး ပဟဲတိၢ်လိာ်သးတဘျီကဒီးလံ. ပဟဲတိၢ်လိာ်သးတဘျီညါအံၤန့ၣ် ယကဖးဖျါထီၣ်ဆိဘၣ်စၢၤ ပှၤလၢအဝဲဒၣ်ဆှၢဃီၤတၢ်မၤစၢၤတဒူၣ်အမံၤ, ပှၤတဒူၣ်အံၤန့ၣ် ဆှၢဃီၤဝဲဒၣ်က့လၢစုပူၤခဲလၢာ်န့ၣ် 4750 ဒီး 51 စတၢ်, 51 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, ယန့ၢ်ဝဲဒၣ်က့ 4750 န့ၣ်လီၤ. ဒီးက့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်တိၢ်ခိၣ်တဂၤန့ၣ် စီၤဒီပူမိၢ် စီၤဒီပူပၢ် ဒီးအပှၤဟံၣ်ဖိဃီဖိ, ခံဒူၣ်တဒူၣ်န့ၣ် နီၢ်တၢ်အဲၣ်မိၢ် နီၢ်တၢ်အဲၣ်ပၢ် ဒီးပှၤဟံၣ်ဖိဃီဖိ, ခီပညီက့ 4750 န့ၣ် ပှၤမၤစၢၤတၢ်န့ၣ် ကဲဝဲဒၣ် ဒူၣ်ဖိထၢဖိခံဒူၣ်, ဒီးဒူၣ်ဖိထၢဖိခံဒူၣ်အံၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul လၢ Minnesota န့ၣ်လီၤ. ကီၢ်အမဲရကၤ, ဒီးအဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်က့သ့ၣ်တဖၣ်အံၤန့ၣ် 4750 န့ၣ် မၢဟ့ၣ်လီၤဝဲဒၣ် သုးခိၣ်အံၤန့ၣ် 150,000, ဝံၤဘျီန့ၣ်ဒီး ဟ့ၣ်လီၤကဒီးသရၣ်မုၣ်သၢဂၤန့ၣ်, သရၣ်မုၣ်သၢဂၤနီၤ, တဂၤ 10,000 န့ၣ် ကဲဒီး 30,000, အဃိသတးဒီးန့ၣ် 30,000 ဒီး 150,000 န့ၣ် ကဲဝဲဒၣ် 180,000, 180,000 န့ၣ်ဒီး ယဆိကမိၣ်သးလၢ ဘၣ်ဒွးလီၤဒီးနီၤ, ဒွးပၠးဒုးကွၢ်ကဲဝဲ ဟဲဒိးမ့ၢ်ပူၤထီၣ်က့ၤ အိၣ်ဝဲဒၣ် 18 ဘ့ၣ်နီၤ. 180,000 အဝဲဒၣ်န့ၣ် ကဲဝဲဒၣ်ပသုးခိၣ်မိၢ်စဲးတၢ် 150,000, ဝံၤဘျီန့ၣ်ဒီး ကၠိသရၣ်တၢ် 30,000, ကဲတိၢ်ခိၣ်တခါ, ဒီးဝံၤဘျီန့ၣ် အဝဲဒၣ်မ့မ့ၢ်လၢယဂီၢ်ဃီန့ၣ် အဝဲဟ့ၣ်လီၤယၤသုးကွံာ် 20,000 တၢ်ခါတရံး ယနုာ်က့ၤဝံၤလံ. အဃိသတးဒီးန့ၣ် ကဲဝဲဒၣ် 200,000, က့န့ၣ်အိၣ်တ့ၢ်က့ၤဝဲဒၣ် 270,000 န့ၣ် ယလဲၤပှ့ၤအဝဲဒၣ်မၢလီၤဃာ်ယၤနီၤ, က့ 270,000 န့ၣ် မ့ၢ်ယလဲၤပှ့ၤဝဲဒၣ်အတၢ်ဆၢထံယါအံၤန့ၣ် ယဲၢ်ဖး, ယဲၢ်ဖးန့ၣ် ယမၤလၢအကိးဒိၣ်မံၤ, ဘၣ်ဝံၤဘျဲၣ်ညီတဂၤ, ဝံၤဘျီန့ၣ်ဒီး မ့ၢ်ယလဲၤပှ့ၤကဒီးခိၣ်န့ၣ် ယဲၢ်ဘိကဒီး, အတၢ်ဃိသတးန့ၣ် တၢ်ဆၢထံယဲၢ်ဖးန့ၣ် ယလဲၤပှ့ၤန့ၣ် လၢာ်ဝဲဒၣ် 10,443 ဘး, 270,000 နုာ်ကွံာ်ဒီး 10,443 ဘးန့ၣ် အိၣ်တ့ၢ်က့ၤဝဲဒၣ် 193,007 ဘး, ဝံၤဘျီန့ၣ် လဲၤပှ့ၤကဒီးခိၣ်ဘိကဒီး, ယဲၢ်ဘိ ခိၣ်ဘိယဲၢ်ဘိန့ၣ် လၢာ်ကဒီးဖဲန့ၣ် 10,420, 10,420 န့ၣ်ဒီး နုာ်ကွံာ်ဒီးဝဲဒၣ် အိၣ်တ့ၢ်က့ၤဝဲဒၣ် 178,087 ဘးန့ၣ်လီၤ. က့ 178,087 ဘးအံၤန့ၣ် အိၣ်လၢလံာ်ဒၢတဖျၢၣ်ပူၤအံၤန့ၣ် အဝဲဒၣ်ပှၤလၢအစ့ကစၢ်နီၤ စီၤဒီပူမိၢ် စီၤဒီပူပၢ် ဒီးတၢ်အဲၣ်မိၢ်တၢ်အဲၣ်ပၢ်န့ၣ်ဒီး အဝဲဒၣ်မၢလီၤဃာ်ယၤ တဲဝဲဒၣ်လၢ မၢဟ့ၣ်လီၤက့ၤဝဲဒၣ်လၢသုးခိၣ်စုပူၤဘျီန့ၣ် သုးခိၣ်ကက့ၤဟ့ၣ်ဝဲဒၣ်လၢကၠိကမံးတံာ် ကပှ့ၤန့ၢ်က့ၤဝဲဒၣ်ပှၤဖိဒံဖိသၣ်သ့ၣ်တဖၣ်အတၢ်အီၣ်တၢ်အီ အဝဲအံၤကဲဝဲဒၣ် receipt လၢယပှ့ၤမုၢ်ကိးခိၣ်န့ၣ် 10,420, receipt အိၣ်ဝဲဒၣ်ဖဲအံၤ ဖျါမုာ်နီၢ်လီၤအံၤ, 10,420 ပှ့ၤကိၣ် receipt ဝံၤဘျီန့ၣ် ပှ့ၤတၢ်ဆၢထံအ receipt ဖဲမဟါဒီး 10,443 ဘး, အံၤအ receipt ဘၣ်ပၠးမ့ၢ်မုာ်နီၢ်လီၤ တၢ်လၢကျိၣ်ဂ့ၤစ့ဂ့ၤ နပၠးတမုာ်နီၢ်ဘၣ် ကဲထီၣ်တၢ်ကိၢ်တၢ်ဂီၤနီၤ, တၢ်တခါအံၤန့ၣ် 178,087 ဘး အိၣ်ဖဲအံၤလီၤ သုးခိၣ် ဘၣ်ဒွးဒံးအတၢ်အံၤ လီၤဖုၣ်လီၤဖိ န့ၣ်နီၤ, အဝဲန့ၣ်ဒီး တၢ်တခါဒီး ပကအးလီၤက့ၤလၢ အဝဲဒၣ်ပသုးခိၣ်စုပူၤနီၤ ဒီး receipt သ့ၣ်တဖၣ်ဒီးဟ့ၣ်လီၤကနၤဖဲခဲလၢာ်လီၤနီၤ, ပာ်ကွၢ်ဒီးက့ၤ ခီပညီပှၤကစၢ်မ့ၢ်သံကွၢ်သံဒိးဝဲဒၣ်ဒီး နဒိဆှၢန့ၢ်က့ၤဝံၤလီၤ. အဃိသတးဒီးအဝဲန့ၣ် တၢ်မၤစၢၤတဘျီညါန့ၣ်ဒီး ပစံးဘျုးဘၣ်က့ၤ အဝဲဒၣ်စီၤဒီပူမိၢ် စီၤဒီပူပၢ် နီၢ်တၢ်အဲၣ်မိၢ် နီၢ်တၢ်အဲၣ်ပၢ်ဒိၣ်မး, ဒ်သိးဒီးနမၢလီၤဃာ်ယၤအသိးန့ၣ်ဒီး ယဟဲဟ့ၣ်လီၤ ဒီးယဟဲမၤစၢၤ ဒီးယဟဲကၠီၤန့ၢ်နၤတုၤဝဲဒၣ်ဂ့ၤဂ့ၤဘၣ်ဘၣ်လံ. ကဲ လၢနၤတပၤဃီန့ၣ်ဒၣ် ဘၣ်ဒီးနဘၣ်ကတိၤစံးဘျုးစံးဖှိၣ်တၢ်တစဲးဖိနီၤ. အဝဲ အဃိဒီး ဘၣ်စံးဘျုးစံးဖှိၣ်လၢယသရၣ်မး, အဝဲဒၣ်န့ၣ် ဘၣ်အိၣ်လၢအဲၣ်ဘၢၣ်စၢၤ ဘၣ်လ့လိာ်ထီၣ်ဝဲခံဂီၤလၢ အဝဲဒုးဒီးကဟဲတုၤလၢယအိၣ်န့ၣ် အခဲဟဲတုၤလံ ဘၣ်ဃးလၢစီၤဒီပူမိၢ် စီၤဒီပူပၢ် နီၢ်တၢ်အဲၣ်မိၢ် နီၢ်တၢ်အဲၣ်ပၢ် ဒီးဟံၣ်ဖိဃီဖိခဲလၢာ် စံးဘျုးဘၣ်သုကိးဂၤဒဲးဒီး သုဆှၢန့ၢ်ယၤတုၤဝဲ ဂ့ၤဂ့ၤဘၣ်ဘၣ်လၢ ယသရၣ်အဟဲဆှၢန့ၢ်ယၤတုၤ အဃိန့ၣ်လီၤမး, မ့ၢ် ကဲကညီတၢ်ဘျုးဖးဒိၣ်ညါလီၤ, မူတကိးခဲလၢာ်. ကဲ အဝဲန့ၣ်မ့ၢ်ဝဲဒၣ်ပသုးခိၣ်မိၢ်စဲး အတၢ်ကတိၤကျၢၢ်တံၢ် စံးဘျုးစံးဖှိၣ်က့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးဘၣ်သုဒိၣ်မး, နီၢ်ခီန့ၣ် ပပှၤသုးမုၢ်သံၣ်ဘိ ပပှၤသုးဖိသ့ၣ်တဖၣ်န့ၣ် ပမ့ၢ်တဲလိၤလိၤ ပဟဲကွၢ်တၢ်အိၣ်သးန့ၣ် အလီၤသးကညီၤခဲလၢာ်လီၤ. ခိၣ်မ့ၢ်အိၣ်က့အိၣ်ဒီး မၤစၢၤကၢ်ကီ, ဆိကမိၣ်သးလၢတမ့ၢ်ပှၤဟူးပှၤကၤဘၣ်, ပှၤသ့ၣ်တဖၣ်မ့ၢ်ပှၤလၢ အဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လီၤ. အဃိသတးဒီးတနံၤညါဒီး ပစံးဘျုးဘၣ်က့ၤပဒီပုၢ်ဝဲၢ်ခံဒူၣ်ဒိၣ်မး လၢသုတၢ်မၤစၢၤတဘျီညါဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်လံန့ၣ်လီၤ. ကမၤကတၢၢ်က့ၤတၢ်ဂီၤမူတနံၤညါဆဲအံၤလီၤ. တၢ်ဘျုးလီၤ.